ထဲတၢ်ဂ့ၤ, ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတုၤဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ယွၤအဘျုးအဖှိၣ်အိၣ်ဝဲဒၣ်လၢပဂီၢ် ကိးဆၢကိးကတီၢ်ဒဲး ကိးနၣ်ရံၣ်ဒဲး, ဒီးပလဲၤပက့ၤပဖံးပမၤပအိၣ်ပဆိးခဲလၢာ်ခဲဆ့န့ၣ် မ့ၢ်ဒၣ်ဝဲကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအသိးန့ၣ်ဒီး ယတဃ့ၢ်ပူၤဖျဲးဘၣ်. မ့ၢ်တခီန့ၣ် ယအဲၣ်ဒိးမၤပှဲၤဝဲဒၣ် ပှၤလၢအမၢယၤ, ဒီးယတအဲၣ်ဒိးမၤလၢဟ့ၣ်အၢဘၣ်. မ့ၢ်တခီန့ၣ် ယတၢ်လၢ်သ့ၣ်တဖၣ်, ယတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, ယတၢ်သ့ၣ်ညါသ့ၣ်တဖၣ် မ့ၢ်တအိၣ်ဘၣ်ဆၣ်သနာ်က့န့ၣ် ယအဲၣ်ဒိးမၤမ့ၢ်လီၤ. ဘၣ်မနုၤန့ၣ် ယတဲသရၣ်ဧၢ, ယနီၢ်ကစၢ်ဒၣ်န့ၣ် ယဟဲအိၣ်လၢတၢ်လီၢ်ကဝီၤပူၤဖဲအံၤလၢတီအူဝ့ၢ်န့ၣ် ယအိၣ် 4 နံၣ်လံ. ယနီၢ်ကစၢ်ဒၣ် ယမ့ၢ်မၤဟ့ၣ်အၢ, ယမ့ၢ်ဃ့ၢ်ပူၤဖျဲးန့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကပူၤကွံာ်ယၤလီၤ. ဒီးယနီၢ်ကစၢ်ဒၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအဃိသတးန့ၣ်ဒီး တဂီၤမဲာ်ညါအံၤစ့ၢ်ကီး ဟဲဆၢထၢၣ်ဘၣ်ဝဲဒၣ်လၢသုဝဲသ့ၣ်တဖၣ်သုမဲာ်ညါ, ဒီးယထံၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးအဃိသတးဒီး ဆၢဂ့ၤဆၢဝါဘၣ်သု, နံၣ်သီလါသီကဟဲစိာ်န့ၣ် သုတၢ်သူၣ်ခုသးခု, တၢ်သူၣ်မံသးမံ, တၢ်ဂံၢ်တၢ်ဘါလၢနီၢ်ခိနီၢ်သးခဲလၢာ်ခဲဆ့, ပမူန့ၣ်တမ့ၢ်ပမူကလီဘၣ်. မ့ၢ်တခီန့ၣ် ပမူလၢကစၢ်ယွၤအလၤကပီၤအဂီၢ်အဃိသတးန့ၣ်ဒီး ပတၢ်အိၣ်မူခါဆူညါန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကပှဲၤဒီးဂံၢ်ဘါလၢနီၢ်ခိနီၢ်သးခဲလၢာ်ခဲဆ့န့ၣ် မ့ၢ်တၢ်ဆၢဂ့ၤဆၢဝါသုလၢတဂီၤမဲာ်ညါအံၤစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်န့ၣ် ကဟဲန့ၣ် ယတၢ်ကူၣ်ဘၣ်ကူၣ်သ့ ယတၢ်သ့ၣ်ညါ ယတၢ်နၢ်ပၢၢ်သ့ၣ်တဖၣ်တအိၣ်ဘၣ်. ဘၣ်ဆၣ်က့န့ၣ် တၢ်သ့ၣ်ညါသ့ၣ်တဖၣ်န့ၣ် ဟဲခီဖျိအသးလၢကစၢ်ယွၤ လၢထီဘိန့ၣ်ယအုၣ်သး လၢယဟံၣ်ဖိဃီဖိယဖိလံၤသ့ၣ်တဖၣ်အဂီၢ်လီၤ. ဒီးယကဟဲန့ၣ် ယဖိသ့ၣ်တဖၣ်တဲဒၣ်ဒ်အံၤ, မိၢ်ဧၢ, နကဟဲန့ၣ် ယအဲၣ်ဒိးဟဲဟ့ၣ်ဂံၢ်ဘါနၤကစီဒီ, ဘၣ်ဆၣ်သနာ်က့န့ၣ် ယတၢ်မၤအါ, ဒီးယသ့ၣ်ညါလီၤ ဖိသ့ၣ်တဖၣ်တၢ်မၤအါ. ယတဲဒ်အံၤ, သုမ့ၢ်တဟဲနီတဂၤဆိဆိ, တဘၣ်တၢ်နီတမံၤမံၤဘၣ်. ယတကူၣ်ဘၣ်, ယတသူၣ်ကိၢ်သးဂီၤ, ဒီးယတအိၣ်ဒီးတၢ်ပာ်ဒ့ၣ်ပာ်ကမၣ်သုဘၣ်. တၢ်မိၢ်ဧၢ, တၢ်ဆၢကတီၢ်န့ၣ် ပှၤဟ့ၣ်ဒ်လဲၣ်ဒ်လဲၣ်. ယတဲတၢ်ဆၢကတီၢ်န့ၣ် ပမ့ၢ်အိၣ်လၢတၢ်အိၣ်ဖှိၣ်ပူၤလၢၤဘၣ်န့ၣ် ပှၤမ့ၢ်တဲဒ်ပှၤလၢပဘၣ်ကတိၤ တၢ်ကတိၤသတူၢ်ကလာ်, တၢ်ကတိၤထီဒါဆၢနံၣ်န့ၣ် ပှၤဟ့ၣ်ပှၤ 3 မံးနံးန့ၣ် ယကတိၤပသံးအီၤန့ၣ် ဆၢနံၣ်အီၤန့ၣ် အိၣ်တဘီခံဘီသၢဘီန့ၣ် 3 မံးနံးတအိၣ်ဒံးဧါ, အိၣ်လီၤလၢအစဲးကးလီၤ. အဃိသတးတဘၣ်ကိၢ်ဘၣ်ဂီၤဂ့ၤဒီး 15 မံးနံးန့ၣ် အနည်းဆုံးန့ၣ်န့ၣ် ကမၣ်ဒီး ဒီးတဘျီဃီစ့ၢ်ကီးန့ၣ် မိၢ်ဧၢ နကသးပ့ၤနီၣ်နသးနီၤဒီး နၤန့ၣ်မ့ၢ်ကတိၤန့ၣ်ထီဒီး တတဲန့ၣ်အဲၣ်ဒိးတဲလၢ ယမ့ၢ်ဘါထုကဖၣ်န့ၣ်ထီဒီး အဃိသတးန့ၣ်န့ၣ် ခဲအံၤန့ၣ် နကသးပ့ၤနီၣ်ဘၣ်နသး, နမ့ၢ်သးပ့ၤနီၣ်ဘၣ်နသးန့ၣ် တၢ်ဆၢကတီၢ်န့ၣ်ကပျံၤကွံာ်, ဒီးတၢ်ဆၢကတီၢ်လၢအအုၣ်အဂၤန့ၣ် တဘၣ်လီၢ်ဘၣ်စးလၢၤဘၣ်ဘၣ်. ဘၣ်ဆၣ်သနာ်က့န့ၣ် သ့ၣ်ညါလၢ တၢ်ခဲလၢာ်ခဲဆ့န့ၣ် မ့ၢ်ကစၢ်ယွၤအဘျုးအဖှိၣ်လၢတဂီၤမဲာ်ညါအံၤစ့ၢ်ကီး ဟဲဆၢထၢၣ်ဘၣ်လၢသုမဲာ်ညါ, ဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢဟ့ၣ်ယၤတၢ်ခွဲးတၢ်ယာ်ဒ်အံၤအဃိသတးန့ၣ်လီၤ. ယအဲၣ်ဒိးအုၣ်သးန့ၣ်န့ၣ် လၢယဖိသၣ်န့ၣ်န့ၣ် ပှၤလၢ ယမိၢ်ယပၢ်မ့ၢ်တဲယၤ မ့ၢ်ထီၣ် Sunday school န့ၣ် ပှၤသရၣ်သမါန့ၣ် မ့ၢ်သိၣ်လိယၤန့ၣ်န့ၣ် တၢ်ဂ့ၢ်မိၢ်ပှၢ်တၢ်ကလုၢ်ထူန့ၣ် ဟဲက့ၤဖးတဘၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဆၢကတီၢ်ခဲအံၤစ့ၢ်ကီးန့ၣ် မ့ၢ်ဖးလံာ်န့ၣ် ဖးလံာ်စီဆှံဘၣ်န့ၣ်န့ၣ် ဘၣ်ဆၣ်သနာ်က့န့ၣ် အါထီၣ်အါထီၣ်မ့ၢ်တစဲးတစဲးမ့ၢ်နီၤ, မ့ၢ်တၢ်မ့ၢ်တၢ်တီတခါ, ဒီးတဘျီဃီစ့ၢ်ကီးန့ၣ် သရၣ်သမါသ့ၣ်တဖၣ်မ့ၢ်သိၣ်လိပှၤန့ၣ် Sunday school န့ၣ် ဘၣ်ဟဲက့ၤကိး အမိၢ်မ့ၢ်ကိးဆၢပှၤန့ၣ် ဘၣ်ကိးမိၢ်မိၢ်, အပၢ်မ့ၢ်ကိးဆၢပှၤန့ၣ် ဘၣ်ကိးလၢအပၢ်, ဒီးသရၣ်သမါမ့ၢ်ကတိၤတၢ်ဒီး ပဘၣ်ကတိၤတၢ်မ့ၢ်, ဘၣ်ကတိၤအယံာ်က့က့ဖိ, တၢ်မၤလိသ့ၣ်တဖၣ်န့ၣ် မၤလိအီၤန့ၣ် ယဒိၣ်အတီဒီတဆီန့ၣ်ဒီး ယသ့ၣ်ညါလၢယမၤဘၣ်အီၤဒီး ယအိၣ်ဒီးတၢ်ဒိကနၣ်တခါလၢ တၢ်ပာ်ကဲမိၢ်ပၢ်သရၣ်သမါသ့ၣ်တဖၣ် ဒီးသ့ၣ်ညါလၢ ယဒိၣ်အီၤတဆီဘၣ်တဆီန့ၣ်ဒီး သ့ၣ်ညါလၢယနီၢ်ကစၢ်ဒၣ်န့ၣ် ပှၤညီမ့ၢ်လဲၤမ့ၢ်က့ၤန့ၣ် သရၣ်သမါသ့ၣ်တဖၣ်န့ၣ်န့ၣ် ပှၤကွဲအီၤန့ၣ် ပလဲၤလၢလံာ် ဖဲန့ၣ်အခါန့ၣ် ပှၤမီလၢလံာ်န့ၣ် ပလဲၤလၢလံာ်ဝဲဒၣ်, ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်န့ၣ်န့ၣ် ပှၤတဲဒ်လဲၣ် ခဲအံၤန့ၣ် ပကဟးထီၣ်လၢ 5 နၣ်ရံၣ်လီၤ. ပကလဲၤဒိးထီၣ်လံာ်လၢပှၤန့ၣ်အဟံၣ် ပှၤန့ၣ်အဟံၣ်လီၤ. ပကလဲၤဒိးလၢ 5 နၣ်ရံၣ်လီၤန့ၣ်န့ၣ် ယနီၢ်ကစၢ်ဒၣ်န့ၣ် ယဘၣ်မၤပသ့ၣ်ယၤလၢဟံၣ်လၢဃီန့ၣ် ယဘၣ်မၤပသ့ၣ်ယၤမိၢ်ပၢ်သ့ၣ်တဖၣ် ဖဲန့ၣ်အခါပှၤအီၣ်ဘုဆူအီၣ်ဘုအခံး, ဘၣ်ဆၣ်က့န့ၣ် ဂုာ်ကျဲးစၢးမၤဝဲဒၣ်လီၤ. ယလိဘု လိဘုဝံၤ န့ၣ် ယဂုာ်အီၤလၢ ဘီစ့ၣ် လၢဆၢၣ်ဂုာ်ဝံၤဒီးဆှုအီၤ, ဆှုအီၤန့ၣ် ပဆှုအီၤန့ၣ် ဆၢၣ်ဆှုန့ၣ်အိၣ်လၢတၢ်သီၣ်ခိၣ်ကပၤ ဘၣ်ဆၣ်သနာ်က့န့ၣ် တၢ်သီၣ်ခိၣ်ကပၤန့ၣ်တပျံၤဘၣ်. ဆှုဝံၤလီၤဃာ်, ဃာ်ဝံၤလီၤန့ၣ် ပာ်အီၤလၢအလီၢ်, ပာ်အီၤလၢအလီၢ်ဘၣ်ဘၣ် မုၢ်ဆ့ၣ်ထီၣ်ဂီၤခီ 5 နၣ်ရံၣ်န့ၣ် ပကလဲၤဒၣ်လီၤန့ၣ်န့ၣ်ဒီး ယသ့ၣ်ညါလၢယနီၢ်ကစၢ်ဒၣ်န့ၣ်ဒီး 4နၣ်ရံၣ်ဘျဲၣ် 5နၣ်ရံၣ်တချုးဒိၣ်န့ၣ် လဲၤလီၤ. လဲၤဒီးလံာ်သ့ၣ်တဖၣ်န့ၣ် ဟဲ, ဟဲဒီးပဒီဒီးလံာ်ဒီးပလဲၤလီၤ. ပှၤလၢအဖးလံာ်ဖးလဲၢ်ဘၣ်လၢ ပှၤလၢအသူၣ်ဝံၣ်သးဆၢဒီးပှၤလၢအမၤလံာ်ဘၣ်တကျါ, ပှၤလၢအသူၣ်ဝံၣ်သးဆၢသ့တကျါ, အိ သရၣ်ဖိသရၣ်ဘၣ်ခိးပသးလီၤ. အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ကဟဲဝဲဒၣ်မ့ၢ်ဟဲမ့ၢ်တဟဲလဲၣ်, အိၣ်တဘျီဘျီန့ၣ် ပဘၣ်လဲၤဃုက့ၤအီၤ. အဝဲဒၣ်သ့ၣ်တဖၣ်စ့ၢ်ကီး န့ၣ် ပှၤအါကိးဘၣ်အီၤန့ၣ် မ့ၢ်ဝဲန့ၣ် ပဖးလံာ်န့ၣ် ပသူၣ်ဝံၣ်သးဆၢတဘၣ်ဒ်သိးပှၤညီအဃိသတးန့ၣ်ဒီး ပဝဲညီတဘၣ်ခိးဘၣ်ပှၤ မ့ၢ်တခီန့ၣ် ပလဲၤခိးဒီး အဃိသတးန့ၣ်ဒီး လဲၤခိၣ်ခံ တၢ်မ့ၢ်တၢ်တီလီၤ. အန့ၣ်ဘျီဒီး ပထွဲန့ၣ် ပလဲၤတၢ်လီၤ. ဘၣ်ဆၣ်က့န့ၣ် ပသ့ၣ်ညါလၢတဘျီဘၣ်တဘျီ ယအဲၣ်ဒိးတဲဝဲဒၣ်တၢ်ဆၢကတီၢ်ခဲအံၤလီၤ. ယဖိသ့ၣ်တဖၣ်စ့ၢ်ကီးန့ၣ် ယတဲလၢဟံၣ်ထီဘိလီၤ. ပှၤမ့ၢ်ဘါယွၤလၢ န့ၣ် 6နၣ်ရံၣ်န့ၣ် 5နၣ်ရံၣ်တခီန့ၣ် ယမ့ၢ်ကမျၢၢ်ဖိအဃိသတးန့ၣ် ဘၣ်ခိးဃာ်တၢ် မ့ၢ်ဒၣ်တၢ်လၢအတၢ်ဆၢကတီၢ်ဘၣ်ဘၣ်လီၤ. အဃိသတးန့ၣ် ယအိၣ်ဒီးတံၤသကိးတဂၤလၢယဟဲဘၣ်ဖဲန့ၣ် ယဖါတံၢ်တဂၤန့ၣ် အဝဲဒၣ်ဒ်န့ၣ် တဘျီန့ၣ် ပှၤကွဲပှၤလၢတၢ်ဘါ, ပှၤကွဲပှၤလၢတၢ်ဘါလီၤဒီး အဝဲဒၣ်န့ၣ် အဖိန့ၣ်တၢ်သးခုကစီၣ်သရၣ် အဃိသတးန့ၣ်ဒီး အဝဲဒၣ်နီၢ်ကစၢ်ဒၣ်န့ၣ် ပှၤတဲအီၤလၢအဝဲဒၣ်နမ့ၢ်သဲၣ်ထီၣ်ဒီး အဃိသတးန့ၣ် ဘၣ်ဘါထုကဖၣ်တၢ်ဒီး အဝဲတဲတၢ်မၤတဘၣ်ဘၣ်ဒီး လၢမ့ၢ်တၢ်မ့ၢ်တၢ်တီ ပမၤတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပဖိန့ၣ် အဝဲဒၣ်နီၢ်ကစၢ်ဒၣ်န့ၣ် ပမၤတဘၣ်အဃိသတး ပမၢပဖိဒီး ပမၢပဖိအဃိသတးန့ၣ် ပမၢပဖိန့ၣ် တၢ်ဆၢကတီၢ်ဘၣ်အံၤန့ၣ် ပဖိတဟဲဒံးဘၣ်. ယနီၢ်ကစၢ်ဒၣ်န့ၣ် သးခုကစီၣ်ဘၣ်န့ၣ် ယတံၤသကိးဒ်သးမ့ၢ်အိၣ်အီၤလီၤ. ယတၢ်ဆၢကတီၢ်ခဲအံၤစ့ၢ်ကီးန့ၣ် တၢ်လဲၤထီၣ်လဲၤထီ ပဖိပတကူၣ်ဘၣ်ကူၣ်သ့ဘၣ်အဃိသတးန့ၣ် ပဖိသ့ၣ်တဖၣ်စ့ၢ်ကီးန့ၣ် တၢ်ဆၢကတီၢ်ဘၣ်ဘၣ်ဖိန့ၣ်ဒီး ပသ့ၣ်ညါလၢပကပာ်သူၣ်ပာ်သး ဒီးလၢခီဖျိလၢတၢ်ဘူၣ်တၢ်ဘါ ဒီးပသ့ၣ်ညါလၢပဟဲဖဲန့ၣ် တၢ်ဘၣ်လီၤဘၣ်စးခဲလၢာ်ခဲဆ့လီၤ. မ့မ့ၢ်လၢတၢ်ဘူၣ်တၢ်ဘါန့ၣ် ပသ့ၣ်ညါလၢကမျၢၢ်ဖိသ့ၣ်တဖၣ် ဖဲတနီၤအကျါန့ၣ်န့ၣ်ဒီး တၢ်ဘူၣ်တၢ်ဘါတစးထီၣ်ဒံးဘၣ်န့ၣ် အဝဲဒၣ်သ့ၣ်တဖၣ်ဟဲဆ့ၣ်နီၤခိးတၢ်လံ. ဒီးယနီၢ်ကစၢ်ဒၣ်န့ၣ် အိၣ်လၢပဘါယွၤလၢကီၢ်သူလ့ၤဒုဘၣ်န့ၣ်န့ၣ်ဒီး ယနီၢ်ကစၢ်ဒၣ်န့ၣ် တဘျီန့ၣ် ယလဲၤန့ၣ်နၣ်ရံၣ်တဘၣ် ယဆ့ၣ်နီၤခိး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 ဒီး တဘျီန့ၣ် ယမံနီၤဘၣ်မီကိ, မံနီၤဘၣ်မီကိ ယဆ့ၣ်နီၤဒီး ယတဖးလံာ်စီဆှံ ယတမၤ ယတကွၢ်လံာ်သူၣ်သးဆၢ ယမံလီၤမီကိဒီးဝံၤ ယဆ့ၣ်နီၤဒီး ယဆ့ၣ်နီၤဝံၤမး ပှၤညီမ့ၢ်ဟဲလီၤမး ဒ်န့ၣ်စ့ၢ်မ့ၢ်နီၤ ပဘၣ်ခိးတၢ်ဆၢကတီၢ် အဃိသတးန့ၣ်ဒီး နီၢ်ကစၢ်ဒၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလၢတဂီၤမံၤညါအံၤစ့ၢ်ကီးတၢ်အုၣ်သးလီၤ. မုၢ်လၢ်စ့ၢ်ကီးလၢကကဲထီၣ်တၢ်ဘျုးတၢ်ဖှိၣ်လီၤ. ဘၣ်မနုၤတၢ်ဆၢကတီၢ်န့ၣ် ခဲအံၤစ့ၢ်ကီးန့ၣ် ပသ့ၣ်ညါလၢခ့ခါတၢ်ဆၢကတီၢ်တၢ်တမုာ်တလၤဘၣ် ခီဖျိလၢ ယနီၢ်ကစၢ်ဒၣ်န့ၣ် ပှၤတဲတဘျီခါန့ၣ် ပှၤညီတဲဒ်လဲၣ် ညါအံၤမူဆံမိၢ် နဘါထုကဖၣ်တၢ်, ယဘါထုကဖၣ်တၢ်, ဘါထုကဖၣ်တၢ် ယတသ့ၣ်ညါ, တၢ်အံၤဖိဒိၣ်ခွါမ့ၢ်အီၤလဲၣ်, လၢယကစၢ်န့ၣ် ယဘါပသ့လၢတၢ်သူၣ်အိၣ်သးအိၣ်ဒီး ယမ့ၢ်ဘါဒ်လဲၣ်တသ့ၣ်ညါ, အဘျီဘါယွၤဝံၤလၢယဖိဒိၣ်, ယဖိဒိၣ်စးလံကျါ ယဖိကျါကတဲဒီး နဘါပသ့တၢ်လၢနဖိဒိၣ်ခွါမ့ၢ်အီၤလဲၣ်အဂီၢ် ယတဲဒ်အံၤ တမ့ၢ်ဘၣ်ယၤန့ၣ် ယနီၢ်ကစၢ်ဒၣ်န့ၣ်န့ၣ် ပှၤညီတဲဒ်အံၤဒီး တၢ်လၢပဒုၣ်ပဒါန့ၣ် ပဘၣ်အဲၣ်အီၤဒီး ပဘၣ်ဆၢဂ့ၤဆၢဝါအီၤဒီး ယနီၢ်ကစၢ်ဒၣ်န့ၣ် ဘါထုကဖၣ်ဒ်လဲၣ်မး ယတသ့ၣ်ညါလီၤသး, ယသ့ၣ်ညါလၢလီၢ်ခံပှၤညီတဲကယၤ, ဒ်လဲၣ်ဒ်လဲၣ်ဂ့ၤန့ၣ် ယသးတဘၣ်ဒိတၢ်နီတမံၤဧါ, ပဒုၣ်ပဒါန့ၣ် ပဘၣ်အဲၣ်အီၤ ပဘၣ်ဆၢဂ့ၤအီၤ မ့ၢ်ဆၢဂ့ၤအီၤန့ၣ် မ့ၢ်တၢ်ဆိၣ်ဂ့ၤလၢပဝဲဒၣ်သ့ၣ်တဖၣ်အဂီၢ်, အဃိသတးန့ၣ်ဒီး ယသ့ၣ်ညါလၢယနီၢ်ကစၢ်ဒၣ်န့ၣ် ယဆၢဂ့ၤဆၢဝါမ့ၢ်အီၤလဲၣ်အဃိသတးန့ၣ် ဆၢဂ့ၤဆၢဝါပဒုၣ်ပဒါအဃိသတးန့ၣ်ဒီး ပသ့ၣ်ညါလၢပတၢ်ဃ့ၢ်မှံဟးဖျိးန့ၣ်န့ၣ် ပဟဲတုၤပဝဲဒၣ်လၢတီအူ, ဒီးပသ့ၣ်ညါလၢ မိၢ်ပၢ်သ့ၣ်တဖၣ် သရၣ်သမါသ့ၣ်တဖၣ် ကဟုကယာ်ပှၤ အဲၣ်ဘၣ်ကွံဘၣ်ပှၤ သူၣ်အိၣ်သးအိၣ်ပှၤအါမးလီၤ. ပတၢ်ဟ့ၣ်ဆၢအီၤန့ၣ်န့ၣ် တအိၣ်တၢ်နီတမံၤမံၤဘၣ်. မ့ၢ်တခီန့ၣ်န့ၣ် ပသ့ၣ်ညါလၢ အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် တဲဒ် တမ့ၢ်ဘၣ် ယဖိယလံၤကျါန့ၣ် တဲဒ်တမ့ၢ်ဘၣ်, ယဟဲအိၣ်လၢတၢ်လီၢ်ကဝီၤပူၤဖဲမး, မၤသးတၢ်နုၢ်ထံလၢကနဲစီန့ၣ် အိၣ်လၢကီၢ်တၢ်စံးပာ် ပတုၤလၢကီၢ်တၢ်စံးပာ် လၢယွၤလီၤလၢန့ၣ် တၢ်နုၢ်ထံလၢကနဲစီဒီး ဒီးယနီၢ်ကစၢ်ဒၣ်န့ၣ် ယသ့ၣ်ညါလၢ ယဟဲအိၣ်လၢတၢ်လီၢ်ကဝီၤပူၤဖဲခဲလၢာ်ခဲဆ့န့ၣ် ဘၣ်လီၤဘၣ်စးလီၤ. ဘၣ်မနုၤန့ၣ်ဒီး ယၤန့ၣ် ယအီၣ်တၢ်ခါညါဆူၣ်, ယအီၣ်တၢ်ခါညါဆူၣ်အဃိသတးန့ၣ်ဒီး ယသ့ၣ်ညါလၢယဖိယလံၤသ့ၣ်တဖၣ်စ့ၢ်ကီးန့ၣ် တပှဲၤအီၣ်ဘၣ်န့ၢ်ယၤဘၣ်, အါအါဂီၢ်ဂီၢ်ဘၣ်. ယနီၢ်ကစၢ်ဒၣ်န့ၣ် ယဟးန့ၣ် ဝဲညီဟ့ၣ်ဒီးယၤ ယဘၣ်ဆိၣ်ဂ့ၤ, ဒီးယအီၣ်ဘၣ်အီဘၣ် ယအိၣ်ဘၣ်ဆိးဘၣ်ခဲလၢာ်ခဲဆ့, ယသ့ၣ်ညါလၢယအိၣ်ဒီးတၢ်ဂံၢ်တၢ်ဘါအဃိသတးန့ၣ်ဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတဘျီဃီစ့ၢ်ကီးန့ၣ် သ့ၣ်ညါလၢ ယနီၢ်ကစၢ်ဒၣ်န့ၣ်ဒီး စးလၢဖိသၣ် ဒီးတုၤလၢယဒိၣ်ထီၣ်န့ၣ်န့ၣ် တၢ်လၢပှၤဟဲဘူၣ်ထီၣ်ဘါယွၤန့ၣ် ပဖိသၣ်ခါန့ၣ် ပမိၢ်တဲပှၤဒ်အံၤ, အန့ၣ်န့ၣ် တုၤလၢဘါယွၤန့ၣ် ခဲန့ၣ် မ့ၢ်ဟဲက့ၤန့ၣ် ယကစၢ်န့ၣ် တၢ်ဂ့ၢ်မိၢ်ပှၢ် တၢ်ဂ့ၢ်မိၢ်ပှၢ်န့ၣ် တဲတဘၣ်နီတဘျီ, တဲတဘၣ်, ယဝဲၢ်ခွါန့ၣ်တဲဝဲဘၣ်, ယပုၢ်ကျါန့ၣ်တဲဝဲဘၣ်, ဝဲတဲတဘၣ်ယၤတဂၤလီၤ. တၢ်ဂ့ၢ်မိၢ်ပှၢ်န့ၣ် ပှၤညီတဲဝံၤန့ၣ် တၢ်ဂ့ၢ်မိၢ်ပှၢ်တခါန့ၣ် ဟါမၢ်လၢယသးကိညါ, အဘၣ်မနုၤလဲၣ်န့ၣ်, ယမိၢ်န့ၣ် ယက့ၤမ့ၢ်တုၤလၢကျဲန့ၣ် ယက့ၤန့ၣ် ပပိာ်တိၤန့ၣ် ယမ့ၢ်က့ၤတုၤန့ၣ် ယမိၢ်န့ၣ်ကစၢ်ယၤလီၤ. ဒီးယတဲတဘၣ်, ယတဲတဘၣ်န့ၣ် ဆါယက့ၤလီၤ, ယလဲၤဘါယွၤဝံၤယက့ၤလီၤ, တၢ်ဂ့ၢ်မိၢ်ပှၢ်တဘီဘီမး ယမၤတဘၣ်. ဘၣ်ဆၣ်သနာ်က့န့ၣ် လၢခံက့ၤန့ၣ် ပသရၣ်မုၣ်နံၣ်သး သရၣ်ချံထူ ဖံနံၣ်သးပၢ်အဖိမုၣ် သရၣ်မုၣ်နံၣ်သးန့ၣ် အဝဲဒၣ်လဲၤအိၣ်ကၠိလၢ အ့စ့ၣ်ဝံၤ ဟဲက့ၤန့ၣ် အဝဲဒၣ်တဲဝဲဒၣ်ဒ်လဲၣ်, တၢ်အဲၣ်ဆူပှၤကိးဂၤဒဲး တၢ်သးဟ့ဆူပှၤနီတဂၤဒဲး. ဒီးန့ၣ် ယနီၢ်ကစၢ်ဒၣ်န့ၣ် ယမၤနီၣ်တၢ်ဂ့ၢ်မိၢ်ပှၢ်ဘၣ်လီၤ. လၢစးထီၣ်ယသးသမူတစိၤန့ၣ် တၢ်ဂ့ၢ်မိၢ်ပှၢ်တဘီအံၤလီၤ. ဘၣ်ဆၣ်သနာ်က့န့ၣ် ယသ့ၣ်ညါလၢ မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အဃိသတးလၢတၢ်ဂ့ၢ်မိၢ်ပှၢ်တဘီညါအံၤအပူၤန့ၣ်န့ၣ် ယမ့ၢ်ဃဲၤတၢ် ယမ့ၢ်ကလးတၢ် ယမ့ၢ်ကတိၤတၢ်န့ၣ် ယတဲယဖိယလံၤထီဘိလီၤ. တၢ်အဲၣ်တၢ်ကွံန့ၣ်မ့ၢ်တၢ်လၢအကါဒိၣ်လီၤ. တၢ်အဲၣ်တၢ်ကွံန့ၣ် အဝဲဒၣ် ဝံသးစူၤတၢ်ဖဲန့ၣ် တသူၣ်က့ၣ်သးကါတၢ်ဘၣ်တၢ်, တၢ်အဲၣ်တၢ်ကွံန့ၣ် လၢဝဲပှဲၤဝဲလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်. အဃိသတးန့ၣ်ဒီး လၢပုၢ်အလီၢ်ပုၢ်အလီၢ် ဝဲၢ်အလီၢ်ဝဲၢ်အလီၢ် န့ၣ် ဘူးတံၢ်ဆွေမျိုး အလီၢ်အလီၢ်ခဲလၢာ်ခဲဆ့န့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါ ဒီးအဲၣ်ဒိးတဲခံဘီတဘီန့ၣ် မ့ၢ်ဝဲဒၣ်လၢ ယနီၢ်ကစၢ်ဒၣ် အိၣ်ဒီးတၢ်လၢ်, တၢ်လၢ်န့ၣ်တအိၣ်ဒီးယၤနီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် သ့ၣ်ညါလၢ ယဖိသၣ်ခါန့ၣ် ယကၤကၤဝံၤခါန့ၣ် ယဟဲခွဲကၠိ, ယခွဲကၠိလီၤ. အဘျီတုၤလၢပဟဲလဲၤအိၣ်လၢယၤမ့ၢ်အီၣ်ဝဲ ပအိၣ်ဒီးပဖိပဝၤလီၤ, ပဖိဆံးလံၤဆံးလီၤ ပလဲၤအိၣ်လၢယၤမ့ၢ်အီၣ်န့ၣ်, အိၣ်ယၤမ့ၢ်အီၣ်န့ၣ် ပဘါယွၤဆူၣ်အါက့လီၤ. ထံဒိၣ်န့ၣ် ပလဲၤကူထံအိၣ်လၢပယီၤဒ့န့ၣ် လဲၤစိာ်ဒီးနံၣ်တလဲ ထံတလဲဒီး လဲၤစိာ်ဒီးမ့ၢ်ဒီးထံန့ၣ်လဲၤလီၤ. လဲၤလၢဒ်န့ၣ်လီၤ. ဘၣ်ဆၣ်က့န့ၣ် လဲၤတုၤလၢကၠိလီၤန့ၣ် တလဲကူတလဲကၤဒီး လဲၤထီၣ်တၢ်ဘူၣ်တၢ်ဘါဒီး ပဘါယွၤဒ်န့ၣ်, အဘျီန့ၣ် ခွဲကၠိ အိၣ်လၢယၤမ့ၢ်အီၣ်န့ၣ်, အဘျီတုၤလၢဆၢကတီၢ်ခဲအံၤစ့ၢ်ကီးန့ၣ် ပှၤတဲအီၤခွဲကၠိဖိန့ၣ် ပှၤခွဲကၠိန့ၣ် ပှၤ 7 နံၣ် 8 နံၣ်ဖိ ပှၤသးစၢ်ဖိကျါန့ၣ် ခွဲကၠိတမုာ်ဘၣ်. အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပှၤတဲလၢအိၣ်လၢကၠိလၢကီၢ်ဖးလံာ်ဖးလဲၢ်အဃိသတး, အဘျီန့ၣ် ယနီၢ်ကစၢ်ဒၣ်န့ၣ် ခီဖျိလၢခွဲကၠိအဃိသတးန့ၣ်ဒီး ပှၤနာ်န့ၢ်ယၤန့ၣ်, အဘျီဝဲမၢအီၣ်ယၤ, ပတုၤလၢခဲအံၤန့ၣ်န့ၣ် ယနီၢ်ကစၢ်ဒၣ်န့ၣ် ခွဲကၠိလီၤ. အိၣ် 65 နံၣ်, အနံၣ်တနံၤန့ၣ်န့ၣ် ဂီၤခီန့ၣ် ဒီဖရ့န့ၣ်န့ၣ် ယနီၢ်ကစၢ်ဒၣ်န့ၣ် ဂဲၤဆၢထၢၣ်ဒီး ယလဲၤဘါဒီဖရ့, ယလဲၤဘါဒီဖရ့ဝံၤလီၤန့ၣ်န့ၣ် ယနီၢ်ကစၢ်ဒၣ်န့ၣ် ယဝံထီၣ် ယထၢၣ်ဒီးယမ့ၢ်ဘူၣ်န့ၣ်န့ၣ် ယလဲၤကျီဘ့ၣ်ဃုာ်ဘိလၢ ပနၢ်ဝါ အန့ၣ်န့ၣ် လၢနိၣ်ဝါပှၢ်န့ၣ်, ယလဲၤလၢယခီၣ်လီၤ. ယလဲၤလၢနိၣ်ဝါပှၢ်န့ၣ် သကိးတအိၣ်နီတဂၤ ယလဲၤတဂၤ ယလဲၤတဂၤလီၤန့ၣ် ယကျီပသံၣ်ဘ့ၣ်ဃုာ်ဘိဝံၤဝံၤလီၤန့ၣ် ယထံၣ်ဖိဒိၣ်ခွါခံဂၤ အဝဲဒၣ်အိၣ်လၢယၤမ့ၢ်အီၣ်လီၤ. တၢ်မူဒိၣ်ဧၢ နသးက့ၤပိာ်ယခံဧါ ဒီးယတဲအ့ၣ် ယကက့ၤပိာ်သုခံ ကိးယၤခဲန့ၣ်ခဲန့ၣ် ယသးဒီးယသးကညီၤန့ၣ်, အဘျီယနီၢ်ကစၢ်ဒၣ်န့ၣ်, ယနီၢ်ကစၢ်ဒၣ်န့ၣ် ယသးကညီၤလီၤ, ယနီၢ်ကစၢ်ဒၣ်န့ၣ် ယသးကညီၤလီၤယသး, ဘၣ်မနုၤန့ၣ် ယဟဲပသံးလၢယခီၣ်ကိးမုၢ်နံၤဒဲး, ဒီးယက့ၤတီပသံးဘ့ၣ်ဃုာ်ဘိတကဒိၣ်တကဒိၣ်န့ၣ် ကိးမုၢ်နံၤဒဲးလၢယဟံၣ်လီၤ. အဃိသတးတဂီၤမဲာ်ညါအံၤစ့ၢ်ကီးန့ၣ် မ့ၢ်ဒ်လဲၣ်ဒ်လဲၣ်လီၤ. ယဘ့ၣ်ဃုာ်ဘိန့ၣ် ယကက့ၤတဲာ်လၢအဝဲသ့ၣ်အလံာ်, ဒီးယကက့ၤဒီးလံာ်ဒီးလီၤ. ပဒီလံာ်, ဒီးလံာ်ဒီးလံာ်လီၤ, လံာ်ခါန့ၣ်ထီၣ်လီၤတၢ်တစဲးဖိလီၤ, ယလီၤတပူၤ, ယလီၤတပူၤလီၤ, ယစုတခါန့ၣ်ကံၣ်ပသ့န့ၣ်, ယစုတခါန့ၣ်ကံၣ်ပသ့, ယဆိကမိၣ်သး ယစုတခါကံၣ်ပသ့, ဝံၣ်လိပသ့, ဝံၣ်လိလၢယကစၢ်ယကျိာ်လီၤ, ဝံၣ်လိလီၤလိလီၤ, အဘျီယတဲဒ်, ဘျီယတဲဒ်, ဖိဒိၣ်ခွါဧၢ, အဘျီအဝဲသ့ၣ်ကိးထီၣ်က့ၤအလံာ်, ကိးထီၣ်က့ၤအလံာ်လီၤ, ဟဲက့ၤထီၣ်က့ၤလီၤ, ယကတိၤလီၤနံၤတၢ်ဒီးန့ၣ်, တၢ်မိၢ်ဒိၣ်, အဘျီဟ့ၣ်ဒုးဝံအီၤယၤဒ်ဝံဃာ်ဒ်, ယဝံဃာ်ဒ်န့ၣ်လီၤဒီး, ယဟဲက့ၤလီၤဒ်တၢ်ဒီးမိၢ်ဒိၣ်န့ၣ် နစုဘၣ်ဒိန့ၣ် သးသးတမုာ်ဘၣ်, ယဖိဒိၣ်ခွါခံဂၤန့ၣ်, တဲသးသးတမုာ်ဘၣ် ဒီးဝဲသူခိၣ်ဖိလဲၣ်, တဲသးသးတမုာ်ဘၣ်ဒီး, ယၤန့ၣ် ယတဲ ယဟဲက့ၤဒီး ယဟဲကကိးဘၣ်ဒီးနၤ, ယတဲ တဲက့ၤကိးဘၣ်ယၤန့ၣ် ယၤနၤဆါန့ၣ် ယအဲၣ်ဒိးဒီးသုလီၤန့ၣ် ယသးကညီၤသု ယအါနၢ်သုလဲၣ်, ဒီးပနံၤ ပကတိၤလီၤနံၤ ကတိၤလီၤနံၤတၢ်, ပကတိၤလီၤနံၤလီၤနံၤတၢ်လီၤ, ပဟဲက့ၤတုၤလၢဟံၣ်ဒီး ယဖိမုၣ်ကျါကွၢ်လီၤယၤတဲဒ်, ကွၢ်လၢဘၣ်န့ၣ် ကွၢ်လၢန့ၣ် ပှၤဂၤဟးကိးမုၢ်နံၤကိးမုၢ်နံၤ, အတနံၤတဟဲက့ၤတီဘ့ၣ်ဃုာ်ဘိလၢၤဘၣ်ဒီး, အတနံၤန့ၣ်ဟဲက့ၤဝံလၢအစုတခီဘၣ်မနုၤလဲၣ်. အဘျီယဖိမုၣ်တဲဒ်, မ့မ့ၢ်ဂီၤခီန့ၣ် တဘူၣ်ထူဘါယွၤဘၣ်ဒီး, မ့မ့ၢ်ဂီၤခီန့ၣ် အဝဲဒၣ်နီၢ်ကစၢ်န့ၣ် ဂုာ်ကျဲးစၢးလၢအတၢ်မၤဒီး, အဘျီယတဲဒ်, တမ့ၢ်ဘၣ် သုတဲတၢ်ခါဂၤတမ့ၢ်ဧါ, ယတဲသုန့ၣ်, အဘျီအဝဲတဲဒ်, တမ့ၢ်ဘၣ်မနုၤ, ယတဲ ဂီၤခီန့ၣ် ယလဲၤဘါဒီဖရ့ချုးနီၤ, ယဖီအီၣ်မ့ၤဒီးချုး, အန့ၣ်န့ၣ် ယလဲၤတီအီၣ်ဘ့ၣ်ဃုာ်ဘိချုးလီၤ ယဟဲက့ၤန့ၣ်န့ၣ်, တၢ်လၢယဘၣ်ဒိန့ၣ်န့ၣ် တၢ်ခဲလၢာ်န့ၣ် အအံၤန့ၣ်မ့ၢ်တၢ်ဆိၣ်ဂ့ၤလီၤ, ယသုမ့ၢ်ဂ့ၤဒ်လဲၣ်ဒ်လဲၣ်လီၤ တၢ်ဆိၣ်ဂ့ၤတဲန့ၣ်, အတၢ်ဆိၣ်ဂ့ၤ တၢ်ဆိၣ်ဂ့ၤလီၤ, အန့ၣ်ခဲကကလးလီၤ. အဘျီယဟဲက့ၤလီၤ ယလီၤဘှံးလီၤတီၤန့ၣ်, ယဟဲက့ၤလီၤ ယဟဲက့ၤစံၣ်လီၤလၢကျဲဝံၤ လၢဝဲညါဟံၣ်ဝံၤ ယဟဲက့ၤဘိးဃာ်, ယဟဲက့ၤတုၤလီၤ ယမံပာ်သံ, ယမံဂဲၤဆၢထၢၣ် ဖုယစုခါအံၤအံၤဂၤတီဘၣ်သံသိလၢဆၣ်ပသံ, အဘျီယကအုလီၤပသံလီၤ. အဘျီယတဲဒံး, အဘျီတဲဒံး တဂၤဒ်နဘၣ်လဲၤဟံးကိးန့ၢ်ကသံၣ်သရၣ်လီၤဒီး, နဘၣ်လဲၤကိးန့ၢ်သရၣ်လၢကဘၣ်ဟဲဆဲးကသံၣ်လီၤဒီး, အဝဲလဲၤကိးန့ၢ်ကသံၣ်, အဝဲလဲၤကိးန့ၢ်ကသံၣ်သရၣ်လီၤ, ကသံၣ်သရၣ်ဟဲတဝီဆဲးလီၤကသံၣ်န့ၣ် မၤသးသးစီၣ်ကွံာ်တၢ်ဆါကိးညါလီၤ. လၢခံက့ ယဘိးက့ၤအီၤလၢတယီဒီးထူၣ်, တယီသံသိနီၤ ဒီးနါစံၣ်, ယဘိးစံး ကစၢ်ယမၤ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 ဒီး လၢလီၢ်ခံန့ၣ်ဒီး ယဖိဒိၣ်လၢအမဲရကၤန့ၣ် အဝဲဒၣ်နီၢ်ကစၢ်န့ၣ် မၤဘူၣ်လီၤယၤ, ဒီးယနီၢ်ကစၢ်ဒၣ်န့ၣ် ယလဲၤဒီးတဘျီ ယလဲၤလၢစံၣ်ဝၤကၤန့ၣ် လၢဖၠူန့ၣ်, အဘျီန့ၣ်န့ၣ် ယလဲၤန့ၣ် ယဖိကျါန့ၣ် ဟဲက့ၤလီၤယတဲဒံး, ဟဲက့ၤပှ့ၤရံၣ်လၢကျဲမုၢ်ပူၤ, ယဟဲက့ၤပှ့ၤရံၣ်လၢယမ့ၢ်အခိၣ်ထီၣ်န့ၣ် ယဟဲက့ၤပှ့ၤရံၣ်တထီၣ်, အခံထီၣ်, အဘျီယဟဲက့ၤလီၤ ဟါခီလီၤတၢ်စံးဘျုးစံးဖှိၣ် 5 နၣ်ရံၣ်န့ၣ် ယဟဲက့ၤဘါယွၤလီၤ တၢ်စံးဘျုးစံးဖှိၣ်န့ၣ် ယဟးဝ့ၤလီၤရံၣ်ခံတဂၤခံဘိ တဂၤခံဘိ, ယဟးဝ့ၤလီၤလီၤ မ့ၢ်တၢ်စံးဘျုးစံးဖှိၣ်လီၤ. ယလဲၤပျးသးလၢစံၣ်ဝၤကၤဝံၤလံ, အဃိသတးန့ၣ် တဟါမဲာ်ညါအံၤစ့ၢ်ကီးန့ၣ် မ့ၢ်တၢ်စံးဘျုးစံးဖှိၣ်လီၤ. စုမံဒ်လဲၣ်ဒ်လဲၣ်ဘၣ်ဆၣ်န့ၣ်က့န့ၣ် ယသ့ၣ်ညါလၢဘျါလီၤ မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. အဘျီဒီး ယသးတဲသုလၢယလဲၤပျးသးလၢစံၣ်ဝၤကၤန့ၣ်, လဲၤပျးသးလၢစံၣ်ဝၤကၤန့ၣ် ဝဲဒိးန့ၢ်အတၢ်မၤန့ၣ် ဘၣ်ဒိဒံးဘၣ် ဘၣ်ထီၣ်လီၤဒံး, မၤနစုဝဲန့ၣ်တလီၤဒီးဘၣ် တလီၤတုၤလၢတၢ်ဖးလၢ်ဒီး အိၣ်တ့ၢ်လၢကလိလိကလးလးဒီး နဆီၣ်လီၤကယီကယီ, ဒိဒိယၤဝံၤလီၤ ဘၣ်ခီပသံတၢ်ဖံးန့ၣ် ဘၣ်ခီပသံအီၤ, တုၤလၢမုၢ်ဃ့ၢ်လီၤမး ဘၣ်လဲၤဟံးကဒါတၢ်ဖံး, အဘျီတဲဒ်အံၤဒီး အမိၢ်အံၤဒီး န့ၣ် အန့ၣ် အစုန့ၣ် အဃံန့ၣ် အဘၣ်မနုၤ တၢ်ခါန့ၣ်န့ၣ် တဘၣ်လီၢ်ဘၣ်စးဘၣ် အဃိသတးန့ၣ် နဘၣ်ဒိသဘှံးဂ့ၤအီၤ, နဘၣ်ဒိသဘှံးဂ့ၤအီၤလီၤ နဘၣ်ကျဲၤလီၤဂ့ၤအီၤ, အဘျီနဘၣ်ဟံးလီၤနဂံၢ်ဘါန့ၣ် အစၢ်စၢ်ဖိန့ၣ် နဘၣ်ဟံးလီၤဂ့ၤအီၤလီၤ နဘၣ်ဟဲက့ၤဖံးကွဲးနီၣ်လၢၤဘၣ်အံၤ, အဘျီနစုတခီအံၤန့ၣ် ကဒ်သိးနစုလၢၤဘၣ်တခီဒီး အဘျီယတဲပှ့ၤဒီးတၢ်ခါလၢၤဘၣ်ခါတဘၣ်နီတမံၤဧါ, တလဲၤကွဲးပသံလီၤ ဝဲလဲၤထုးလီၤပသံအနဂံၢ်စၢ်စၢ်ဖိ အလီၤလီၤတၢ်ခါဆါ အလီၤ ဒီးတၢ်လၢၤဘၣ်ခါဒီးဘၣ်ဒိတဘှံးအီၤ, ဘၣ်ဒိတဘှံးအီၤဒီးဘၣ်ကျဲၤလီၤဒီးကဘၣ်ဒ်သိးသိးဒီးစုလၢၤဘၣ်တခီဒီး တၢ်ကီ အဘျီဒ်တဲဒ် အမိၢ်ခွဲမလား ယတဲဟ့ၣ်အမိၢ်မခွဲ အမိၢ်ဧၢ န့ၣ် အခွဲလို့ရှိရင် နစုန့ၣ်ဒ်သိးသိးလၢၤဘၣ်တခီလီၤ နလဲၤန့ၣ် အတူၢ်တူၢ်ဝဲ အိတူၢ်တူၢ်ဝဲ မတူၢ်တူၢ်မတူၢ်ပစ့ ငါမခွဲဘူးဒီး အဘျီတဲ အမိၢ်ဧၢ နအိမ်မှာလေ ဘာတွေလုပ်လဲ ယတဲအိမ်မှာလေ ထိတ်ခုတ်ဝမ်းခုတ်လေ ထမင်းချက်ရေခပ် ယတဲ အမိၢ်လိၣ်ဒီး အဘျီယဖိမုၣ်အအိၣ်ယကပၤတဲဒ် အမိၢ်နတဲပသံအီၤ နလဲၤကျီၢ်သ့ၣ်မုၢ်ဝၢ်မုၢ် နဒၢးထံဖီၣ်မံၤ ယတဲဒီးမ့ၢ်မ့ၢ်န့ၣ် ပတဲတၢ်မ့ၢ်တၢ်တီ ယတဲန့ၣ် ယဖိတဲယၤတနံၤ ယဖိန့ၣ် အဝဲဆှၢယၤန့ၣ်န့ၣ် လၢစံၣ်ဝၤကၤန့ၣ် တဲယၤန့ၣ် ယတဲအီၤန့ၣ်နီၤ တၢ်တဲဒ်အမိၢ်န့ၣ်တဲထီပသံ ယတဲဒီး အိမ်မှာဘာလုပ်လဲ ထိတ်ခုတ်ဝမ်းခုတ် ထမင်းချက်ရေခပ် ဒီးမ့ၢ်မ့ၢ်န့ၣ် တၢ်မ့ၢ်တၢ်တီ ယဖိတဲယၤတဘၣ် ဘျီယဟဲက့ၤ ဟဲက့ၤလီၤ ဟဲက့ၤဘါတၢ်စံးဘျုးစံးဖှိၣ်လီၤ ဟ့ၣ်ဝဲညါဝံၤလီၤ အဘျီယတဲဒ် ယကလဲၤထီၣ်က့ၤလၢအန့ၣ်န့ၣ် လၢၢ်ဒိၣ် ယကလဲၤပျးက့ၤကသံၣ်သရၣ်တကျါ လၢပှၤကညီကလီၤဝါကျါကသံၣ်သရၣ် အဘျီယလဲၤ ယလဲၤလီၤဒ်တၢ် မိၢ်က့ၤဒီး မိၢ်ဒိၣ်ဒီး နစုန့ၣ်ကွဲးက့ၤအီၤဒီး နမ့ၢ်ကွဲးက့ၤအီၤန့ၣ် နတၢ်ဒ်သိးလၢၤဘၣ်တခီလီၤဒီး အဘျီယတဲဒီး ကနၣ်ယတကွဲးဒံးဘၣ် ယတဲဒ် အဘျီယတဲဒ်တမ့ၢ်ဘၣ် ယသးဟဲလၢသုအိၣ်န့ၣ် ယသးတမ့ၢ်သုဟ့ၣ်လီၤယၤကသံၣ်လီၤန့ၣ် ကသံၣ်လၢမၤကသံၣ်ဟ့ၣ်ဒုးယၤခံဘူဂၤန့ၣ် ယတၢ်သီယကွၢ် အဃိသတးန့ၣ်ဒီး သုမ့ၢ်ဟ့ၣ်လီၤယၤန့ၣ် ယကက့ၤဘူးလီၤဒီးယတၢ်ကဘျါလီၤ အဝဲတဲဘၣ်မနုၤ နတကွဲးဘၣ်မနုၤလဲၣ် တၢ်ကီတၢ်ခဲအိၣ်ဒီးနၤမနုၤလဲၣ် ယတဲတၢ်ကီတၢ်ခဲန့ၣ် အိၣ်ဒီးယၤကလုာ်ကလုာ်လီၤဝဲ ယတဲန့ၣ် ယတဲလၢယကျိာ်လီၤ တဲယၤလၢကဖီကဖီလၢယကျိာ်လၢ လၢအဝဲတဲအကျိာ်လီၤ အဝဲတဲန့ၣ်သးလီဝဲဒၣ်လၢယစုကဘၣ်ဒ်သိးဒ်လၢဘၣ်တခီလီၤ ဘၣ်ဆၣ်သနာ်က့န့ၣ် ယတဲဒ် အိ အန့ၣ်န့ၣ် သုမ့ၢ်ဟ့ၣ်လီၤလၢယၤကသံၣ်န့ၣ် ယမ့ၢ်က့ၤပူန့ၣ် ယတၢ်ဘျါလီၤ ယတၢ်တဘၣ်နီတမံၤဘၣ် အဘျီလၢခံန့ၣ် ကသံၣ်သရၣ်ကျါန့ၣ် ဟ့ၣ်လီၤယၤကသံၣ် ဒီးယဟဲက့ၤဖှူ ဒီးယတၢ်န့ၣ်ဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် ဒီးမ့ၢ်တၢ်ခဲလၢာ်တၢ်ဆိၣ်ဂ့ၤဆိၣ်ဝါ ဒီးနီၢ်ကစၢ်ဒၣ်န့ၣ် မၤန့ၢ်ဘၣ်တၢ်ခွဲးတၢ်ယာ်လၢတၢ်အိၣ်ဖှိၣ်ပူၤန့ၣ် ယဟးန့ၣ်တဘျီန့ၣ် တၢ်သယုၢ်ပသံသး တၢ်မုၢ်က့ၤအိၣ်ဘၣ်ပသံသးလၢယဒူသဝီယဟံၣ်ဃီဒီးယတၢ်အံၤ ယသရိာ်ပူၤန့ၣ် ယနီၢ်ကစၢ်န့ၣ် အိၣ်ဒီးတၢ်လၢတခါလၢတၢ်အိၣ်ဖှိၣ်ပူၤန့ၣ် မ့ၢ်အီၤယၤ တုၤလၢခဲအံၤန့ၣ် ယအိၣ် 60, ယဟဲအိၣ်ဖဲန့ၣ် ယအိၣ် 65 လံ, ဒီးယနီၢ်ကစၢ်ဒၣ်န့ၣ် ယမၤန့ၢ်ဘၣ်တၢ်ခွဲးတၢ်ယာ်လၢယတၢ်လၢတအိၣ်ဘၣ်အဃိသတးန့ၣ် ခွဲကၠိ ယခွဲကၠိန့ၣ် ပမိၢ်ယဲၢ်ဂၤန့ၣ် ပခွဲကၠိန့ၣ် ပှၤတဲလၢအဖိသၣ်န့ၣ် အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ကဘၣ်ကျဲးစၢးလံ ကဘၣ်ဖးလံ. အဃိသတးန့ၣ်ဒီး ယနီၢ်ကစၢ်ဒၣ်န့ၣ် မၤန့ၢ်ဘၣ်တၢ်ခွဲးတၢ်ယာ် ခွဲကၠိ, ခွဲကၠိလီၤ, ခွဲကၠိဝံၤဒီး ပဆီၣ်ဖီ, ပဆီၣ်ဖီမ့ၢ်ဝံၤလီၤ ပကတဲာ်ကတီၤပသးလီၤ ပတဲပဘါယွၤ, ပသးတၢ်ထုကဖၣ်ဆၢကတီၢ်လီၤ ပဘါယွၤ, ပဘါယွၤသကိးဖိယဲၢ်ဂၤ, ပဘါယွၤန့ၣ် ဝဲညီဂၤန့ၣ် တမံမ့ၢ်အီၤန့ၣ် မၤဝဲဒၣ်တဘျီတဘျီ, ယပခွဲကၠိဖိအန့ၣ်တကျါန့ၣ် မ့ၢ်အီၤတန့ၢ်ဘၣ်, မ့ၢ်အီၤလီၤပသးန့ၣ်ခံဂၤလီၤ. ပမၤဂၤလၢဂၤလၢန့ၣ် ပဘါထုကဖၣ်တၢ်, ဒီးဘါထုကဖၣ်တၢ်, ဘါထုကဖၣ်တၢ်လၢပှၤဆူးပှၤဆါအဂီၢ်လီၤ. အဒိၣ်အအါန့ၣ် လၢပှၤဘၣ်ဆူးဘၣ်ဆါလီၤ ပဘါထုကဖၣ်တၢ်. ဖဲန့ၣ်အခါန့ၣ် ပတသ့ၣ်ညါထံကီၢ်တၢ်ဟူးတၢ်ဂဲၤတၢ်နီတမံၤဧါ, သ့ၣ်ညါဒၣ်ပဘၣ်ဘါထုကဖၣ်လၢပတဲလၢတၢ်တိစၢၤမၤစၢၤလၢမ့ၢ်တၢ်ဆူးတၢ်ဆါ, နီၢ်ကစၢ်ဒၣ်န့ၣ် ယမၤအီၤ, ဒီးယဘါယွၤ, ဒီးထဲန့ၣ်ဒီး ယနီၢ်ကစၢ်ဒၣ်န့ၣ်ဒီး 2013 န့ၣ် ယနီၢ်ကစၢ်ဒၣ်န့ၣ် ပမၤအီၤဘၣ်တၢ်ဖှီၣ်ဖှီၣ်ယာ်ယာ်အံၤ ဒ်လဲၣ်ဒ်လဲၣ်လီၤ. ပမ့ၢ်တဲလၢပဖှီၣ်ပယာ်ဘၣ်ဆၣ်သနာ်က့န့ၣ် ပှၤစံးန့ၢ်ပှၤန့ၣ်အိၣ်ဒံး, အဃိသတးန့ၣ်ဒီး တၢ်ကီတၢ်ခဲန့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ်န့ၣ် လၢယဂီၢ်န့ၣ် ဒိၣ်ဒိၣ်မုၢ်မုၢ်န့ၣ် တအိၣ်ဒီးယၤဘၣ်. ဘၣ်ဆၣ်သနာ်က့န့ၣ် နီၢ်ကစၢ်ဒၣ်န့ၣ် မၤန့ၢ်ဘၣ်ဝဲဒၣ်တၢ်ဆၢကတီၢ်ဒ်အံၤအဃိသတးန့ၣ်ဒီး ယအုၣ်ဘၣ်ယသးလၢသုဝဲဒၣ်သ့ၣ်တဖၣ်အမဲာ်ညါ လၢခီဖျိလၢတၢ်အိၣ်မူတၢ်လဲၤခီဖျိအပူၤ, အဃိသတးန့ၣ်ဒီး ယနီၢ်ကစၢ်ဒၣ်န့ၣ်ဒီး ယမၤန့ၢ်ဘၣ် ယဆါအီၤဒၣ် 2013 န့ၣ်ဒီး ယလဲၤလၢပှၤဟံၣ်တဖျၢၣ်န့ၣ် အဲၣ်ဒိးတဲဘၣ်သုဒ်, ယလဲၤလၢပှၤဟံၣ်တဖျၢၣ်န့ၣ် ပှၤဟံၣ်တဖျၢၣ်န့ၣ် ပှၤက့ၤယီၤက့ၤအီၤလၢလၢၢ်ဒိၣ်န့ၣ် ပှၤယီၤလၢကစၢ်လီၤ. ဒီးအဝဲဒၣ်န့ၣ် ပတဲလၢသံသမူန့ၣ် ဘၣ်ဆၣ်သနာ်က့န့ၣ် အဖိမုၣ်ဖိခွါသ့ၣ်တဖၣ်န့ၣ် မ့ၢ်ဒၣ်ဝဲပတီၢ်ဖိလီၤ. ဖဲန့ၣ်န့ၣ် ယဲယၤန့ၣ် မ့မ့ၢ်ဂီၤခီန့ၣ် ယဖိမုၣ်သရၣ်မုၣ်န့ၣ် အဝဲဒၣ်လဲၤဟံးအီၤန့ၢ်ယၤ အန့ၣ်န့ၣ် တၢ်ဒိးတၢ်လၣ်လၢနၢ်သးကွံ, ဟဲက့ၤလီၤန့ၣ် ဘိၣ်ထီၣ်ဝဲတဘိၣ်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 , ဒီးယဘိၣ်ထီၣ် ဒီးယတီထီၣ် ဒီးယဟး, ယဟးန့ၣ် မ့မ့ၢ်ညါမုၢ်ဆံမိၢ်န့ၣ် ဝဲညီအဲၣ်ဘၣ်ယၤအါကံလီၤ. ယနီၢ်ကစၢ်ဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ် ယတဲလၢတၢ်ဆိၣ်ဂ့ၤလီၤ. ဝဲညီဟံးအီၤဆၢပသံယၤလီၤ. ဒီးယတၢ်ဒိးတၢ်လၣ်သ့ၣ်တဖၣ်န့ၣ် စီဝဲဒၣ်တဂီၤတဂီၤလီၤ. ဒီးနီၢ်ကစၢ်ဒၣ်န့ၣ် မၤအီၤန့ၣ်န့ၣ် ဘၣ်ဆၣ်က့လဲၤတုၤလၢဟံၣ်တဖျၢၣ်န့ၣ် အပူၤန့ၣ်မ့ၢ်ဒၣ်ပသဝီဖိလီၤ. အဃိသတးန့ၣ်ဒီး အဝဲဒၣ်နီၢ်ကစၢ်ဒၣ်န့ၣ် အဖိသ့ၣ်တဖၣ်န့ၣ် ကွၢ်ကကနးနးလီၤ. အဒၣ်မၤအံၤမၤဆံးအီၤခဲလၢာ်ခဲဆ့ ကကနးနးလီၤ. အဘျီဒ်တဲဒ် ညါအံၤဒီး ယမိၢ်န့ၣ် သးကစိာ်က့ၤအီၤလၢကၠီၣ်ပၠးမးဒီး အန့ၣ်န့ၣ် တၢ်ကစူၤဧါ. အဃိသတးယတဲမ့ၢ်န့ၣ်န့ၣ် ပကဘါယွၤလီၤ. နစးထီၣ်ဖဲဖဲန့ၣ် 2013 ဆံလါဖဲ 28 သီန့ၣ် ယစးထီၣ်မၤအီၤတၢ်သးခုကစီၣ် လၢအမ့ၢ်ဝဲဒၣ်တၢ်ဟးဘါစၢၤပှၤဆူးပှၤဆါတၢ်, ဒီးယဘါစၢၤအီၤတၢ်လီၤ. ဘါစၢၤအီၤတၢ်လီၤ ခံလီၤန့ၣ် ဘါဝဲယွၤဝံၤဒီး အဝဲဒၣ်က့ၤကိးဝဲဒၣ်လၢကၠီၣ်ပၠး က့ၤတဲဝဲဒၣ်လၢ ထွံၣ်လၢ် ဘျီန့ၣ်န့ၣ် က့ၤဝဲဒၣ်န့ၣ် ဟဲက့ၤလီၤဒ်တၢ်ဒ် ညါအံၤဒီး လၢနတၢ်ထုကဖၣ်အဃိသတးန့ၣ်မးဒီး အန့ၣ်န့ၣ် သးမိၢ်န့ၣ် မူခိၣ်တစူၤလီၤ, မူခိၣ်တလီၤဖှံဘၣ်ဒီး အန့ၣ်န့ၣ် မူခိၣ်တစူၤဘၣ်သးဘၣ်ဒီး တၢ်ဘျုးလီၤ. လၢခံက့ၤန့ၣ်န့ၣ်ဒီး ယနီၢ်ကစၢ်န့ၣ် ယဟးဆါအီၤတၢ်ဒိးတၢ်လၣ်တဖၣ်န့ၣ် ယဟးဆါအီၤငရုတ်သီးစ့ ခရမ်းချဉ်သီး ပဲပေါင်း အန့ၣ် ပဲသီး ခရမ်း အန့ၣ်တခါန့ၣ် တၢ်မိၢ်လၢ်ယွဲၢ် ယဟးဆါအီၤဒၣ်အမျိုးမျိုး ယတီအီၤတတီတတီန့ၣ်န့ၣ် ယဟးဆါအီၤ ဒီးယသ့ၣ်ညါလၢ ယမ့ၢ်ဘူၣ်ထီၣ်ဘါယွၤစၢၤဝဲညါန့ၣ် ယဟ့ၣ်တ့ၢ်အီၤ ငရုတ်သီးစ့တဆဲးသား, ဖဲန့ၣ် ငရုတ်သီးစ့တဆဲးသားမးခံပီၢ်, ဒီးငရုတ်သီးစ့တဆဲးသား, ဒီးခရမ်းချဉ်သီးန့ၣ်ယဲၢ်ပီၢ်, ခရမ်းချဉ်သီးန့ၣ်အဆဲးသား, ယဟ့ၣ်တ့ၢ်ဝဲညါန့ၣ် လၢခံက့ၤလီၤန့ၣ် ယဖိကျါတဲဒ် အမိၢ်ယထုးထီၣ်ပသံန့ၣ် ယဟ့ၣ်တ့ၢ်လီၤ ဝဲညီနုၢ်န့ၣ် တနွံမးတဘိးလၢ် ခံနွံမးတဘိးလၢ်ဒီး ဒီးဖဲန့ၣ်အခရမ်းချဉ်သီးယဲၢ်ပီၢ်ဒီး ငရုတ်သီးစ့ခံပီၢ်န့ၣ် နွံပီၢ်နီၤ. အလီၢ်လၢခံန့ၣ် ယဖိကျါန့ၣ်တဲဒ် မိၢ်ဧၢဒီး နဟးဆါအီၤပသံ နတၢ်အယ့န့ၣ် မးတအိၣ်လၢၤ, နတၢ်အိၣ်ပသံထဲ အန့ၣ် နတၢ်အမံၤမးတအိၣ်လၢၤန့ၣ် နတၢ်ယ့န့ၣ် ဆါမံၤလၢၤစီ ဖုယၤန့ၣ်ဘျီဒီး ယသးန့ၣ်ဘၣ်ဒိသ့ ယ သးန့ၣ်တမုာ်ဘၣ်. ဘျီယဘၣ်မၤဒ်လဲၣ်န့ၣ်, အဘျီဒ်န့ၣ် တၢ်ဒ်ခံဂၤက့ၤဒ်န့ၣ်အိၣ်ပှဲၤဘိၣ်, ခံဂၤကီၢ်ဒ်န့ၣ်အိၣ်ပှဲၤဘိၣ်, ပဲဒ်န့ၣ်အိၣ်ပှဲၤဘိၣ်န့ၣ်, ယနီၢ်ကစၢ်ဒၣ်န့ၣ်ဒီး ယတီၢ်ပသ့တီၢ်ပာ်လၢဖးဒိၣ်တဘ့ၣ်န့ၣ်န့ၣ်, အန့ၣ်ဒၣ်စလူၤဖးဒိၣ်တဘ့ၣ်န့ၣ် တီၢ်ဒီး ယလဲၤန့ၣ်န့ၣ်ဒီး ယစံးစၢ်ပသ့လီၤ. ငွေစ့န့ၣ် တဘိၣ်န့ၣ်ခံပီၢ်, အဘိၣ် 10 န့ၣ် 2 မၢ, အဘိၣ် 20 န့ၣ် 4 မၢ, ခံဂၤကီၢ်ဒ်န့ၣ် တဘိၣ်န့ၣ် 1 မၢ, ခံဘိၣ်န့ၣ် 2 မၢ, ယဲၢ်ဘိၣ်န့ၣ် ပှဲၤကလး, အဃိယဒွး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 ပသ့န့ၣ်, လၢယတီၢ်ပာ်လၢအဃိန့ၣ် ယလဲၤဆါအီၤပသံပတုၤလၢသဂ့ၤလူၤ, ယလဲၤဆါအီၤပသံလၢသဂ့ၤလူၤတဘျီန့ၣ်, ယလဲၤဆါတုၤလၢယလဲၤတဘျီန့ၣ် ယလဲၤတီလၢယခီၣ် ယလဲၤလၢယခီၣ်လီၤ. ယလဲၤလဲၤဝံၤယၤက့ၤန့ၣ် ယစံးစၢ်ပသ့လီၤ, စံးစၢ်ပသ့ယတၢ်ဒိးတၢ်လၢ်ကျါအဃိန့ၣ် ဒီးလၢယၤဘီန့ၣ် ဝဲညီအဲၣ်ဘၣ်ယၤန့ၣ်လီၤ. ဝဲညီအဲၣ်ဘၣ်ပသံယၤန့ၣ် ဝဲညီဟ့ၣ်ဒီးယၤညၣ်အံၤဒီပီၢ်, ဝဲညီဟ့ၣ်ဒီးယၤညၣ်အံၤဒီပီၢ်, ဝဲညီအဲၣ်ဘၣ်ယၤအဃိသတး ဝဲညီဟ့ၣ်ဒီးယၤဟုသးဒီတူၢ်, ဒီးဝဲညီဟ့ၣ်ဒီးယၤလူၤသးန့ၣ် ယဟးဆါတၢ်ဒိးတၢ်လၢ်န့ၣ် ဝဲညီဟ့ၣ်ဒီးယၤလူၤသးတခီန့ၣ် ယဟဲက့ၤစိာ်လီၤနီၤ. ဒီးလၢ အန့ၣ်န့ၣ် စီၤသီကၠီန့ၣ် ဝဲညီဟ့ၣ်ဒီးယၤ ပဲဘီန့ၣ် အန့ၣ်န့ၣ် ဟ့ဘီ လၢယဲၢ်ကိညါ ယဟဲက့ၤတီ ဖု ယတၢ်ခါ ယဖိကျါတဲတဲယၤ ယဟဲက့ၤဒွးဒွးဒွး ယတဲဒ် ယတၢ်ဘၣ်မး ယတၢ်ပိာ်လီၤ ယတဲ, အဘျီယဖိတတဲနီတမံၤဘၣ်. အဘျီလၢခံက့ၤန့ၣ် ယဖိမုၣ်ဂၤတဲဒ်, မိၢ်ဧၢ တနံၤညါအံၤန့ၣ် ပဘၣ်ပှ့ၤအီၤပသးဟုသးန့ၣ်ဒီး, ဘၣ်ပှ့ၤအီၤဟုသးန့ၣ်န့ၣ် ပှဲၤထၢၣ်ပှဲၤထၢၣ် နဆါက့န့ၣ်တနံၤညါအံၤန့ၣ် ပပှ့ၤအီၤဘၣ်လၢဟုသးခံထၢၣ်လီၤဒီး, မ့ၢ်လၢနၤန့ၣ်န့ၣ် နဟးဆါအီၤန့ၢ်ပှၤတၢ်ဒီး တၢ်ဆိၣ်ဂ့ၤလီၤဒီး ပပှ့ၤအီၤဘၣ်ဟုသးခံထၢၣ်. ယတဲ အံၤသုတဲတၢ်ဆိၣ်ဂ့ၤ, ယဲယၤန့ၣ် ဟံၣ်အံၤ မ့ၢ်ကဲခါန့ၣ် သုတဲပသံယၤလၢသုတၢ် အယ့မးတန့ၢ်လၢ်, အမံၤတအိၣ်လၢၤဘၣ်န့ၣ် ဟံၣ်အံၤ ယတီၢ်ပသံတီၢ်ပာ်လၢ်တဂီၤတီမးဒီး, ယဆၢသံလီၤပသံသး ယဟးဟးဟးပသံလၢကျဲတီၤန့ၣ် မ့မ့ၢ်လီၤဃံၤ ယမ့ၢ်သံလီၤမ့ၢ်မး, မ့ၢ်ယဖိ ယဖိယလံၤကျါန့ၣ် မ့ၢ်ကသ့ၣ်ညါယဘျုးဧါ, ဟံၣ်အံၤ ယဟးဆၢသံလီၤပသံယသး, အဘျီဒီး ယတဲဒ်အံၤအံၤ မ့ၢ်တၢ်ဆိၣ်ဂ့ၤလီၤ. ယဖိကျါန့ၣ် တဲယၤန့ၣ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးလီၤ. ပတၢ်အိၣ်မူပတၢ်လဲၤခီဖျိသ့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် ပသ့ၣ်ညါလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢတဂီၤမဲာ်ညါအံၤစ့ၢ်ကီးန့ၣ်လီၤ. နီၢ်ကစၢ်ဒၣ်န့ၣ်သ့ၣ်ညါလီၤ. ဟဲလၢတၢ် အန့ၣ်န့ၣ် တၢ်လီၢ်ခံတတုၤကဲၣ်ဆိးဘၣ်. မ့ၢ်တခီန့ၣ် တဂီၤမဲာ်ညါအံၤစ့ၢ်ကီး ခီဖျိလၢတၢ်ဆိၣ်ဂ့ၤ အဃိသတးန့ၣ်ဒီး ဟဲမၤန့ၢ်ဘၣ်ဝဲ, ဒီးသ့ၣ်ညါလၢကတိၤတၢ်ဒ်လၢမုၢ်အါကံလီၤ, တၢ်တဲသ့ၣ်တဖၣ်အိၣ်အါကံလီၤ. တမ့ၢ်လၢလၢဟံၣ်န့ၣ် ယမ့ၢ်တဲဒၣ်န့ၣ် ပအီၣ်မ့ၤအီထံတချုးဧါ. ဘၣ်ဆၣ်က့န့ၣ် ပခဲအံၤန့ၣ် တၢ်ဆၢကတီၢ်လဲၤထီၣ်လဲၤထီန့ၣ် အဃိသတးယဖိကျါတဲဒၣ်ဒ်မိၢ်ဧၢဒီး နဟဲန့ၣ် နကသးပ့ၤနီၣ်ဘၣ်နသးနီၤဒီး, ယတဲယသးပ့ၤနီၣ်ဘၣ်ယသးဘၣ်. အဘျီယၤန့ၣ် ယတဲယတသးပ့ၤနီၣ်ဘၣ်ယသးဘၣ်, တဲဒၣ်ဒ်အံၤဒီး နဟဲန့ၣ်ဒီး အန့ၣ်န့ၣ် ယတဲတၢ်ဆၢကတီၢ်ခါဒၣ် 7 နၣ်ရံၣ်ခါဒၣ် ပလဲၤ 6 နၣ်ရံၣ်တခီတုၤလီၤ. အဝဲတၢ်တမ့ၢ်ဒ်န့ၣ်ဘၣ်မိၢ်ဧၢ, ယဘၣ်ယံၤလၢခဲကနတဲအကထီဒီး ခဲနကသးပ့ၤနီၣ်ဘၣ်နသးဒီး တၢ်ဆၢကတီၢ်ကပျံၤကွံာ်ဒီး, ယတဲဒ်န့ၣ် ဒ်န့ၣ်ပှၤသ့ၣ်ညါမ့ၢ်, တဘၣ်သံတဲယၤမ့ၢ်, ယနၢ်ပၢၢ်မ့ၢ်, ပထီၣ်န့ၣ်ကီအကျိာ်န့ၣ် ယနၢ်ပၢၢ်မ့ၢ်, ဒ်သိးယကျိာ်စါယိန့ၣ် တစ့လီၤ. အဃိသတးန့ၣ်ဒီး စံးဘျုးစံးဖှိၣ်က့ၤ သုသရၣ်သမါလီၤ. ဟဲအိၣ်လၢတၢ်လီၢ်ကဝီၤပူၤဖဲန့ၣ် မၤသးဒ်သိးတၢ်မုၢ်ထံလီၤ ကနဲစီလၢအယွၤလီၤလၢမ့ၢ်ကီၢ်တၢ်စံးပာ်လီၤ. ပမ့ၢ်ပှၤစံးဆၢသ့ၣ်တဖၣ်ဒ်ဒီး ပအိၣ်ဒီးပတၢ်ဂံၢ်စၢ်ဘါစၢ် နီၢ်ကစၢ်ဒၣ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်အါမးလီၤ. ဘၣ်ဆၣ်က့န့ၣ် ပသ့ၣ်ညါလၢခီဖျိလၢတၢ်အဲၣ်ပုၢ်အဲၣ်ဝဲၢ် တၢ်အဲၣ် ဘူးတံၢ်ဆွေမျိုးသ့ၣ်တဖၣ် ခီဖျိတၢ်အဲၣ်ကစၢ်ယွၤန့ၣ် ပသုတသးပ့ၤနီၣ်တဂ့ၤ. ဒီးပဝဲဒၣ်သ့ၣ်တဖၣ် တဂၤလၢပလီၢ်တဂၤလၢပလီၢ်န့ၣ် ပအိၣ်ဒီးပတၢ်လၢ် ပအိၣ်ဒီးပတၢ်ဆၢကတီၢ် ပအိၣ်ဒီးပတၢ်ခွဲးတၢ်ယာ်တဂၤတမံၤတဂၤတမံၤလီၤ. ဒ်ပမၤန့ၢ်ဘၣ်တၢ်ခွဲးတၢ်ယာ်အသိး ဒ်ကစၢ်ယွၤပာ်မူပှၤအသိးန့ၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်မူ ဒီးကဲထီၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ ကသ့ဝဲဒၣ်အဂီၢ်န့ၣ် ကစၢ်ယွၤကဆိၣ်ဂ့ၤက့ၤ ပဝဲပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးလၢတဂီၤမဲာ်ညါအံၤစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကိးဂၤဒဲးတြီန့ၣ်တက့ၢ်. တၢ်ဘျုးဒိၣ်မးလီၤ.